လၢဂ့ၤ ဟးအီၣ်စ့ၢ်ကီးမ့ၢ်, ပိာ်ခွဲး, အပာ်ကီၤလုၢ်, တၢ်လဲၣ် ပှၤဖီဖီ, မုၢ်ဆါတိၤ, ဆဲးအုးအတိၤ, အီၣ်စ့ၢ်ကီးမ့ၢ်, တၢ်ဂၤ အီၣ်မ့ၢ်, ကၢ်လီၤဒ်သိးထိၣ်န့ၣ် တမ့ၢ်တမ့ၢ်, ကၢ်လီၤ ကၢ်လီၤ တၢ်အီၣ်ကွံာ်အီၤတၢ်ဂီၤညါ, อาหารอร่อยทั้งนั้นเลย မိၢ်န့ၣ်ခါတၢ်လီၤ, လူ အီၣ်မနီၤ ခဲဒုး ဟးအီၣ်စ့ၢ်ကီး, ลามขนาด ลามแต๊ๆ ကၠီနူအီၣ်မနီၤ, ဒါအီၣ်မနီၤ, ဝါ, မုၢ်ဆါတိၤ อร่อยไหม မုၢ်ဆါတိၤ อร่อยมาก อร่อยมาก เดี๋ยวอร่อยมากนี่ โดะ โดะแล้วเนี่ย အီၣ်မနီၤ မဲာ်ဆှးတဂ့ၤနီၤ, တၢ်စူၤရၣ် မိၢ်အီၣ်ယီၤ ဝံၤ ဘဲနီၤ, မၤဒ်သိး, မုၢ်ဆါတိၤတၢ်ဂီၤညါ, အိၣ်ကီမံလီၤ, တၢ်ဂီၤညါဒုး, တဲတမီၤဆါဆါလၢမုၢ်ဆါတိၤ, မိၢ်ဖံးမုၢ်နီၤ တၢ်ဖီဖီဂဲၤ မ့မ့ၢ်ဘီၣ်ခွဲးန့ၣ် ယၤဖံးမုၢ်, န့ၣ် လီၤကွၢ် ဘဲ, လၢခါလဲၣ်, စ့ၢ်ကီးမ့ၢ်ဘျီမးတၢ်ဂီၤညါ, စံးဘျုးကစၢ်ယွၤ, ကစ့ၢ်ကီးဘၣ်မ့ၢ်, ဟီဂ့ၤဂ့ၤ မ့ၢ်တၢ်အိၣ်ဃာ်တဘၣ်မၤဟီဂီၤဘၣ်, ဟဲထီၣ်မ့ၢ်ဝံၤလံ, ပာ်စၢၤလီၤ, ဝံၤလံ ပကထဲကတီၤစးလဲၤဘၣ်ဒီးနီၤ, မ့ၢ် မ့ၢ်စးဃာ်အကါဒုး, တၢ်လူၤခိၣ်လၢန့ၣ်,